မဆါ June လါထီၣ် 2 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ်ဒီး ကရ့ၣ်နံၤကီၢ်စဲၣ်အဆၢ ဖၢခိၣ်ကီၢ်ဆၣ် သုးမီၤစိရိၤပှၤသုးဖိအိၣ်ဝဲလၢ လွဲၢ်လ့ၤလ့ ကျိဖးဒိၣ်သုးရ့ၣ် 530 သုးတၢ်လီၢ်ကဝီၤ ခးလီၤဒၣ်လၢ လွဲၢ်ပီအသဝီကိးညါပူၤလၢ လါမ့ၤထီၣ် 31 သီ မုၢ်နၤခီ 7 နၣ်ရံၣ်အဆၢကတီၢ် ဒီး လွဲၢ်ပီအသဝီ ဟံၣ်တဖျၢၣ်ဘၣ်ဒိဟးဂီၤကွံာ်ဒီး ဟံၣ်ကိးညါပူၤ ဒီဖိပၢ် 200 ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ရွှေဂူကီၢ်ဆၣ် မြို့ကုန်း တၢ်ဆါဟံၣ်လီၢ်ကဝီၤ လါယူၤထီၣ် 1 သီ မုၢ်နၤခီ 11 နၣ်ရံၣ်အဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် တၢ်ဒုးတအိၣ်ဘၣ် အသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ တၢ်ဆါဟံၣ်လီၢ်ကဝီၤဘၣ်ဒိဟးဂီၤကွံာ်ဒီး လီၢ်ကဝီၤဝးတၢ်ဖိသံကွံာ်တဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ချီကီၢ်စဲၣ် ဖလၢအဝ့ၢ် သုးမီၤစိရိၤအပျဲၢ်သၢဂၤန့ၣ် မ့ၢ်လါထီၣ် 31 သီအစီၣ် တၢ်စုတၢ်ကဝဲၤ ဟဲဝဲနုာ်တၢ်ကပီၤလၢ CNO CNDF အပှၤသုးဖိအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအပျဲၢ်သၢဂၤန့ၣ်မ့ၢ်ဝဲဒၣ် ပလ့းသုးခိၣ်ယီၤဒိၣ်အူစၣ်ထီၣ်, ပလ့းဟ့ထဲစၣ်ဒီး ပလ့းဟီၣ်ခၣ်စ့ၣ် အဝဲသၢဂၤဟဲဝဲနုာ်တၢ်ကပီၤဒီး ပလ့းဟ့ထဲစၣ်န့ၣ် ဟဲစိာ်ဝဲဒၣ် G3 အကျိတခိၣ်, ဝဲကွံာ်အစုမ့ၣ်ပိၢ်လွံၢ်ဖျၢၣ်, 7.62 အကျိချံ 184 ဖျၢၣ်, ကျိချံဒဲးသၢခါဒီး ပလ့းဟီၣ်ခၣ်စ့ၣ်န့ၣ် ဟဲစိာ်ဝဲကွံာ်အစုမ့ၣ်ပိၢ်ခံဖျၢၣ်, 7.62 အကျိချံ 105 ဖျၢၣ် ဟဲဝဲနုာ်တၢ်ကပီၤအဃိ အဝဲသ့ၣ်သၢဂၤန့ၣ် ဘၣ်တၢ်ဆှၢအီၤလၢ တၢ်ပူၤဖျဲးလီၢ်ကဝီၤလံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် စံတွ့ၣ်ကီၢ်ဆၣ် ပၠဲဖၠူၣ်အသဝီကပၤ မ့က့ၣ်အသဝီကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ကၠူၤလါထီၣ် 1 သီ ဟါခီ 5 နၣ်ရံၣ်ဆၢကတီၢ်ဝဲနုာ်ဝဲဒီး သဝီဖိအဟံၣ်သ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. ပၠဲဖၠူၣ်အသဝီန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် လါမ့ၤထီၣ် 29 သီအနံၤ ဝဲနုာ်ဝဲဒီး ဒူဖိသဝီဖိ 41 ဂၤ မၤသံကွံာ်ဝဲဒီး ဖီၣ်ဝဲသးစၢ်ခဲလၢာ်ခဲဆ့အဂၤ 100 လၢအဘျဲၣ် အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်ဟဲအိၣ်ဝဲလၢသဝီကိးညါပူၤန့ၣ်လီၤ. မီဒီအဝ့ၢ်န့ၣ် AA ပှၤသုးဖိသ့ၣ်တဖၣ်ဒုးဝဲဒီးတယံာ်ဘၣ်အဆၢကတီၢ်န့ၣ် မီဒီအဝ့ၢ်ကတုၤလၢ AA အစုပူၤလီၤအဃိ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် AA ပှၤသုးဖိတချုးထီၣ်ဝဲလၢ စံတွ့ၣ်အဝ့ၢ်ဖီခိၣ်အဂီၢ်န့ၣ် စံတွ့ၣ်အဝ့ၢ်ကပိာ်ကပၤသဝီသ့ၣ်တဖၣ်အကိးညါပူၤ အဝဲသ့ၣ်ဝဲနုာ်ဝဲဒီး ပျံၤဝဲလၢ AA ပှၤသုးဖိသ့ၣ်တဖၣ်ကဟဲအိၣ်အဃိ ဒူဖိသဝီဖိသ့ၣ်တဖၣ်ဖီၣ်ဝဲမၤသံဝဲ ဟံၣ်သ့ၣ်တဖၣ်ဒွဲၣ်အူကွံာ်ဝဲလၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် လါမ့ၤထီၣ် 31 သီ မုၢ်နၤခီနၣ်ရံၣ် 10:25 မံးနံးဆၢကတီၢ် လဲၤဒိၣ်ကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤအသုး ခလရ 264 သုးရ့ၣ်ပှၤသုးဖိ ခးလီၤဒၣ်လၢ 120 မမ ကျိဖးဒိၣ်ခံဖျၢၣ် လီၤတဲာ်လၢ တောင်ခင် အသဝီကိးညါပူၤ ပိာ်ဖးထီၣ်အဃိ အသး 36 နံၣ် ဒီးပၢ်နုၢ်မိၢ်သံကွံာ်ဒီး အသး 7 နံၣ် မးမိၢ်ဟ့ၣ်မၢ် ဘၣ်ဒိဘၣ်ထံးအိၣ်ဒီး ဟံၣ်တဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လါမ့ၤထီၣ် 31 သီ မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ် ဆီထံကီၢ်ဆၣ် သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ် ပီၣ် 500 မ့ၣ်ပိၢ်ခံဖျၢၣ်လၢ သးစ့ဒဲအသဝီကိးညါပူၤအဃိ ဟံၣ်သၢဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. မုၢ်ဃ့ၢ်လီၤ 2 နၣ်ရံၣ် မံးနံး 10 ဆၢကတီၢ် ဘီလီတဲာ်အသဝီကိးညါပူၤ သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်ခံဖျၢၣ်အသီတဝီအဃိ ဟံၣ်တဖျၢၣ်ဒီး တၢ်သိၣ်လိကၠိလီၢ်ကဝီၤ ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ယ့ၣ်ဖၠူၣ်ကီၢ်ဆၣ် သုးမီၤစိရိၤအခလရ 407 သုးရ့ၣ် အသုးခိၣ်ဒိၣ် စ့ဝ့အီၤန့ၣ် ကၠူၤလါထီၣ် 1 သီ ဂီၤခီ 11 နၣ်ရံၣ် 22 မံးနံးဆၢကတီၢ် အိၣ်ဝဲလၢတဝဲၢ်ဖီခိၣ်ဒီး တီလီၤဝဲဟံၣ်သိလ့ၣ်တစိၤ ထွဲထီၣ်ဝဲန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်တၢ်ခီအခိၣ် အတၢ်ခးအဃိ အသိလ့ၣ်တကျၢၤကွံာ်ဒီး သုးခိၣ်ဒိၣ်စ့ဝ့အီၤန့ၣ် သံကွံာ်တဘျီဃီအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးကဲထီၣ်တၢ်လီၢ်ကဝီၤအကိးညါပူၤ PDF ပှၤသုးဖိသ့ၣ်တဖၣ်ထံၣ်ဝဲဒၣ် အပိာ်မုၣ်တဂၤဒီးဖိသၣ်တဂၤ အဃိ အဝဲသ့ၣ်ဆှၢဝဲလၢတၢ်ပူၤဖျဲးတၢ်လီၢ်ကဝီၤဒီး PDF ပှၤသုးဖိသ့ၣ်တဖၣ်န့ၣ် သုးမီၤစိရိၤအသုးခိၣ်ဒိၣ်စ့ဝ့အီၤ အသိလ့ၣ်ဒီး သိလ့ၣ်ကိးညါပူၤအတၢ်ပီးတၢ်လီသ့ၣ်တဖၣ်န့ၣ် က့ၤစိာ်ဝဲကဃုသ့ၣ်ညါတၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ တဝဲၢ်ကလူး တၢ်ပူၤဖျဲးအသုးမုၢ် DNLA အပှၤသုးဖိ ယ့ၣ်ဖၠူၣ် 1 PPDF အပှၤသုးဖိပာ်ဖှိၣ်လီၤအသး ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မီယွၤအဝ့ၢ်အဝၤနုာ် လါယူၤထီၣ် 1 သီ မုၢ်ဃ့ၢ်လီၤ 2 နၣ်ရံၣ် 35 မံးနံးဆၢကတီၢ် စကဲၣ်အဝ့ၢ်တခီပာ်ထွဲဒီး သုးမီၤစိရိၤပှၤသုးဖိအသုးသိလ့ၣ် ဒိးထီၣ်ဝဲ အသိလ့ၣ် ကၢၢ်တဃာ်ဝဲဒၣ် မိၢ်ဂၤအသိလ့ၣ်ဃုဆိဒီး အသိလ့ၣ်ခဲလၢာ်ခဲဆ့ 15 ဆိ သိလ့ၣ်သ့ၣ်တဖၣ်န့ၣ် PDF ပှၤသုးဖိသ့ၣ်တဖၣ် ခီၣ်ယူၤဝဲလၢမ့ၣ်ပိၢ်ယဲၢ်ဖျၢၣ်ဒီး သိလ့ၣ်လၢဒုးတဃာ်ဝဲအခိၣ်လၢ မိၢ်ဂၤဃုဆိအကျါတဆိန့ၣ် ဘၣ်ဒိဒီး ပတုာ်အသးအိၣ်ဒီး သိလ့ၣ်ဖီခိၣ်သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ Peacemaker Task Force PTTF အပှၤသုးဖိဒီး The Bird Nest မိၢ်ယွၤအပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် လါယူၤထီၣ် 1 သီအနံၤ သုးမီၤစိရိၤပှၤသုးဖိ ဖီၣ်လီၤဆူသံအိၣ် 39 ဂၤ ဝၤနုာ်တၢ်ကပီၤတဂၤဒီး ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢ စကဲကီၢ်ဒိၣ် ဘူတလ့ၣ်ကီၢ်ဆၣ် ကိးညါပူၤခံဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.